လၢထံချၢကီၢ်ချၢ ကီၢ်ပူၤခဲလၢာ်, မ်နံၣ်ထီၣ်သီကဟဲစိာ်န့ၢ်သုလၢ တၢ်သူၣ်ခုသးခု တၢ်သူၣ်ဖှံသးညီထီဘိန့ၣ်တက့ၢ်နီၤ. တနံၤန့ၣ်နီၤ အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤဒိၣ်မး, မ့ၢ်လၢကစၢ်ယွၤတၢ်အဲၣ်တၢ်ကွံ, ကစၢ်ယွၤတၢ်သးကညီၤတလဲၤပူၤလဲၤသရၣ်ပှၤဘၣ်အဃိသတးဒီး ပဒိးန့ၢ်ဘၣ်က့ၤဒီးတၢ်ဆၢကတီၢ်ဂ့ၤ ခွဲးယာ်ဘၣ်လၢပကစံးဘျုးက့ၤပမိၢ်ပပၢ် ပပုၢ်ပဝဲၢ် လၢအသးအိၣ်ဘၣ်ဒံးပှၤ ဒီးဆီၣ်ထွဲမၤစၢၤဒံးပှၤသ့ၣ်တဖၣ်န့ၣ်လီၤ. ဒီးအဆိကတၢၢ်န့ၣ် ပစံးဘျုးက့ၤစ့ၢ်ကီး ပသရၣ်ဒိၣ်ဒဲနံၣ်အနီၢ်ကစၢ်ဒၣ်ဝဲ လၢအတၢ်သုးကျဲၤရဲၣ်ကျဲၤအဖီခိၣ် လၢအတၢ်အဲၣ်ဘၣ်ဒံးပဝဲဒၣ်ကီၢ်သူလ့ၤ သုးမုၢ်ဒိၣ်ဆၣ်ကဆီသုးတြူၢ် ဒီးအတၢ်ဆီၣ်ထွဲမၤစၢၤဒံးပှၤအဃိန့ၣ် ပစံးဘျုးက့ၤအီၤဒိၣ်မးနီၤ. ဒီးပကပာ်ဖျါထီၣ်စ့ၢ်ကီး ပဒီပုၢ်ဝဲၢ်လၢအဆီၣ်ထွဲပှၤသ့ၣ်တဖၣ်ညါ အမံၤဒီးအိၣ်တၢ်လီၢ်သ့ၣ်တဖၣ်ညါန့ၣ်လီၤ. ပှၤလၢအဆီၣ်ထွဲမၤစၢၤပဝဲဒၣ် ဆၣ်ကဆီသုးတြူၢ် ကီၢ်သူလ့ၤသုးမုၢ်ဒိၣ်အဆိကတၢၢ်တဂၤန့ၣ်မ့ၢ်ဝဲဒၣ် ဖဲအံၤန့ၣ် တၢတဂၤန့ၣ်မ့ၢ်ဝဲဒၣ် ကၠီထီပျိၢ်မး, ကၠီထီပျိၢ်, ကၠီဒါ, ကၠီနး ဝံၤဒီးကအဲၣ် မုၢ်ဒိၣ်လၢအအိၣ်လၢ Utica, New York မး, Utica, New York, USA, မၤစၢၤပှၤလၢအမ့ၢ်ဝဲဒၣ်စ့ တကလးဘၣ်လၢသုးတၢ်လိၣ်အဂီၢ်န့ၣ်လီၤ. ဒီးပှၤခံဂၤတဂၤန့ၣ် မ့ၢ်ဝဲဒၣ်စ့ဖီ နီၣ်ကတံၢ် မိၢ်ဒီးအပှၤလွံၢ်ဂၤ လၢတပာ်ဖျါအမံၤဘၣ် အိၣ်ဝဲဒၣ်လၢ Saint Paul, Minnesota, Saint Paul, Minnesota, USA မၤစၢၤပှၤစ့ တကလးဘၣ်လၢသုးတၢ်လိၣ်အဂီၢ်န့ၣ်လီၤ. ဒီးပှၤသၢဂၤတဂၤန့ၣ် မ့ၢ်ဝဲဒၣ်စီၤတူၣ် အိၣ်ဝဲဒၣ်အိၣ်တၢ်လီၢ်နီၤ Saint Paul, Minnesota နီၤ USA မၤစၢၤပှၤစ့ 4500 ဘး လၢသုးတၢ်လိၣ်အဂီၢ်န့ၣ်လီၤ. ဒီးပစံးဘျုးဘၣ်က့ၤစ့ၢ်ကီး ပမိၢ်ပပၢ်ပပုၢ်ပဝဲၢ် လၢအဆီၣ်ထွဲမၤစၢၤပှၤသ့ၣ်တဖၣ်ညါဒိၣ်မးနီၤ. ပနာ်လၢနံၣ်သီလါသီအပူၤန့ၣ်နီၤ ကယဲၢ်တၢ်လၢသုဆိကမိၣ် သုပာ်ထီၣ်သုစုလၢအလိၤခဲလၢာ်န့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဒိၣ်အအါ ကလီၤဘၣ်လၢသုလိၤ, ဒီးကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးပသရၣ်ဒိၣ်ဒဲနံၣ်ယဲၢ် လၢအသုးကျဲၤရဲၣ်ကျဲၤတၢ်လၢပဂီၢ်နီၤ ပနာ်သပှၢ်တၢၢ်လီၤ. လၢနံၣ်သီလါသီအပူၤန့ၣ် ကစၢ်ယွၤအဘျုးဖှိၣ်ထူးတီၤအါ ကလီၤဘၣ်လၢအလိၤထူးထူးတီၤတီၤ ဃုာ်ဒီးအဟံၣ်ဖိဃီဖိ ဃုာ်ဒီးပှၤမၤသကိးတၢ်ကိးဂၤဒဲးန့ၣ်လီၤ. တၢ်ဘျုး.